တၢ်ကစီၣ်လၢယကဖးဖျါထီၣ်ခဲအံၤန့ၣ် ဘၣ်ဃးဒီးတၢ်လဲၤကွံာ်လီၤဝဲဒၣ်မ့ၣ်ပိၢ်ဒီး drone သၢဘ့ၣ်လၢပယီၤသုးအဝဲၤလီၢ်ခိၣ်သ့ၣ် အကဘီယူၤပျီလၢအအိၣ်ဖဲ မီၣ်လမၠဲၣ်မုၢ်ထီၣ်ကလံၤထံး တၢ်ဒုးကဲထီၣ်ဖဲ မ့ၢ်တယာ်ဒီးစကဲအဆၢ ပယီၤသုးသံဝဲဒၣ် 12 ဂၤ, မုၢ်နံၤလါမးရှးထီၣ်ဝဲဒၣ် 18 သီ 2023 နံၣ် မုၢ်ဒိၣ်ကမျၢၢ်တၢ်ဒီသဒၢသုး စံးဘၣ်ဝဲဒၣ်ဝ့ၢ်တကူၣ်ခ့သံတၢ်ကစီၣ်လၢ အဝဲသ့ၣ်လဲၤလီၤကွံာ်ဝဲဒၣ် မ့ၣ်ပိၢ်ဒီး drone သၢဘ့ၣ်လၢပယီၤသုးအဝဲၤလီၢ်ခိၣ်သ့ၣ်လၢအအိၣ်ဖဲ မီၣ်လမၠဲၣ်မုၢ်ထီၣ်ကလံၤထံးတကပၤအဂ့ၢ်န့ၣ်လီၤ. ဖဲလါမးရှး 16 သီအနံၤ မုၢ်နၤခီ 6 နၣ်ရံၣ်ဒီး 7 မံးနံးတဘျီ, 9 နၣ်ရံၣ်ဒီးအမံးနံး 20 တဘျီ, ဒီး 9 နၣ်ရံၣ်ဒီးအမံးနံး 40 အဆၢကတီၢ် ပလဲၤကွံာ်ဝဲဒၣ် မ့ၣ်ပိၢ်ဒီး drone သၢဘ့ၣ်လၢပယီၤသုးခိၣ် အိၣ်တၢ်ဆိးတၢ်အလီၢ်ဒီး အကဘီယူၤပျီအတၢ်လီၢ်လၢအအိၣ်ဖဲ မီၣ်လမၠဲၣ်မုၢ်ထီၣ်အကလံၤထံးတကပၤ တလၢကီၢ်စဲၣ်အပူၤလီၤ. တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ထဲလဲၣ်ဒီး ပမၤလီၤတံၢ်တန့ၢ်အီၤတန့ၢ်ဒံးဘၣ်. တၢ်ဒုးတဘျီအံၤ ပှၤလၢအမၤသကိးတၢ်တဖၣ်န့ၣ်မ့ၢ်ဝဲဒၣ် သုးက့ 6 KNDO အသုးရ့ၣ် အသုးဖိတနီၤဃုာ်ဒီး ရှးဂူဝီၣ် drone ကရူၢ် ပကဖ ကရူၢ်လၢအအိၣ်လၢ မျဲၣ်ပယီၤအကီၢ်ဆၣ်ဒီး မုၢ်ဒိၣ်ကီၢ်ဆၣ်တဖၣ်န့ၣ်လီၤ. ဒ်န့ၣ်အသိး တၢ်ဒုးကဲထီၣ်ဝဲဒၣ်လၢပယီၤသုးကျိၤလၢအဟဲထီၣ်ဖဲ မ့ၢ်တယာ်ကီၢ်ဆၣ်ဒီး စကဲကီၢ်ဆၣ် အဆၢလၢ အဟးမၤသံမၤဝီဝဲဒၣ်မၤတရီတပါကမျၢၢ်လၢသုးကျိၤဒီး PDF အသုးတဖၣ် လွံၢ်ဘျီဒီးပယီၤသုးသံဝဲဒၣ် 12 ဂၤအဂ့ၢ်န့ၣ် ပှၤဘၣ်မူဘၣ်ဒါလၢ ပကဖ ကီၢ်က့ၣ် တဂၤတဲဘၣ်ဝဲဒၣ် ဝ့ၢ်တကူၣ်ခ့သံတၢ်ကစီၣ်သန့န့ၣ်လီၤ. စးထီၣ်ဖဲလါမးရှး 13 သီတုၤလၢလါမးရှး 17 သီအပူၤ တၢ်ဒုးကဲထီၣ်ဝဲဒၣ်လၢပယီၤသုးကျိၤလၢအဟဲထီၣ်ဖဲ မ့ၢ်တယာ်ကီၢ်ဆၣ်ဒီးစကဲကီၢ်ဆၣ် အဆၢလၢအဟးမၤသံမၤဝီမၤတရီတပါကမျၢၢ်အသုးကျိၤဒီး PDF အသုးတဖၣ် လွံၢ်ဘျီ ဖဲ ပိာ်ဝးသဝီဒီး အဲၣ်တဲၣ်သဝီ အဃိ ပယီၤသုးသံဝဲဒၣ် 12 ဂၤန့ၣ် ပသ့ၣ်ညါဘၣ်န့ၣ်လီၤ. ပယီၤသုးလၢအသံတဖၣ်န့ၣ် ပသ့ၣ်ညါဘၣ်လၢ ဘၣ်တၢ်က့ၤတီထီၣ်အီၤလၢကျီၢ်လံၤအဂ့ၢ်န့ၣ် ပြင်ဦးလွင်ကီၢ်ရ့ၣ် ပကဖ ကီၢ်က့ၣ် အပှၤဘၣ်မူဘၣ်ဒါတဂၤတဲဝဲဒၣ်န့ၣ်လီၤ. တၢ်ဒုးတဘျီအံၤ ပှၤလၢအမၤသကိးတၢ်တဖၣ်န့ၣ် မ့ၢ်ဝဲ ပြင်ဦးလွင်ကီၢ်ရ့ၣ် ပကဖ ကီၢ်က့ၣ် ဒီးသိၣ်မှံၤသုးပာ်ဖှိၣ်တဖၣ်လီၤ. လၢ PDF တကပၤ သိၣ်ဒူဃုဂၤဘၣ်ဒိဘၣ်ထံး 11 က့ၢ် ဘၣ်ဆၣ်တၢ်ဘၣ်ယိၣ်ဒုတအိၣ်ဘၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ.